ဘုသိၣ်ကီၢ်ဆၣ်အတၢ်ကစီၣ် ဖဲ 11 အလါ 10 2021 နံၣ် ဂီၤ 11 နၣ်ရံၣ် အဆၢကတီၢ်ဒုၣ်ဒါ BGF 1014 ပှၤတီခိၣ်ရိၣ်မဲအမံၤ မ့ၢ်ဗိုလ်မှူးကျော်ထူ ဖီၣ်ဝဲမဲာ်လါထးသဝီဖိ စီၤမ့စိအသးနံၣ်အိၣ် 43 နံၣ် ဒီးဖီၣ်ဝဲဒီးတဲဝဲလၢ စွပ်စွဲဝဲ တဲအၢတဲသီဝဲလၢ အတၢ်လဲၤပၣ်ဃုာ်ဝဲဒီးပှၤသုးက့ယဲၢ်အပှၤလွံၢ်ဂၤန့ၣ်လီၤ. ဒီးစံးဝဲလၢ ကလဲၤမၤဟးဂီၤ နဝၤကံၢ်သးအဖၠၣ်အဃိ ဆှၢလီၤဝဲတၢ်ဖိတၢ်လံၤ ဆှၢလီၤဝဲတုၤလၢခီတီၢ်ပူၤလံန့ၣ်လီၤ. ဖီၣ်ဝဲဖဲခီတီၢ်ပူၤ မိၢ်အ့မၠဲၣ်ကဝီၤပူၤန့ၣ်လီၤ. ပှၤဘၣ်မူဘၣ်ဒါလၢတအဲၣ်ဒိးပာ်ဖျါမံၤတဂၤဟ့ၣ်ပှၤတၢ်ကစီၣ်ဒ်န့ၣ်လီၤ. ပယီၤခးချံတၢ်ကစီၣ်, ဖဲ 11 သီ အလါ 10 2021 နံၣ် ဖဲဘုသိၣ်ကီၢ်ဆၣ်ပၣ်ဟဲကရူၢ်အပူၤ ပယီၤလၢအအိၣ်လၢဝၢ်လူၢ်သ့ၣ်တဖၣ် မ့ၢ်လၢအတၢ်အီၣ်တၢ်အီတအိၣ်လၢၤဘၣ်, ဒီးအဝဲသ့ၣ် အသမူသကိးတဆၢန့ၢ်အဝဲသ့ၣ်စ့ၢ်ကီးတၢ်အီၣ်တၢ်အီလၢၤဘၣ်. ခီဖျိလၢတၢ်အီၣ်သ့ၣ်တဖၣ်တဟဲတုၤဘၣ်အဃိ တနံၤညါအံၤဟဲလီၤဝဲဒၣ်လၢကၠီၤညါ ဒီးခးဝဲဒၣ် သဝီဖိအချံခံဘ့ၣ်, ဒီးတဘ့ၣ်န့ၣ်မ့ၢ်ဝဲဒၣ်ချံ diesel, ဒီးတဘ့ၣ်န့ၣ်မ့ၢ်ဝဲဒၣ်ချံပနၢ်န့ၣ်လီၤ. ဒီးချံ diesel တဘ့ၣ်ခီဖျိလၢအဆံးအဃိသတးဒီး ဃ့ၢ်ချံတစဲးအဃိတလဲၤကၠီၤထီၣ်လၢပယီၤအိၣ်တပၤဘၣ်. မ့မ့ၢ်ချံဖးဒိၣ်လၢအမ့ၢ်ချံပနၢ်တဘ့ၣ်အီၤဒီး ခီဖျိလၢဘၣ်ယိၣ်ဝဲလၢချံကလီၤစုၣ်အဃိသတးဒီးလဲၤကၠီၤထီၣ်ဝဲလၢပယီၤအိၣ်, ဒီးလၢချံပူၤန့ၣ် ချံတီဝဲစ့ၢ်ကီးဝဲဒၣ်တၢ်ဖိတၢ်လံၤတၢ်အီၣ်တၢ်အီသ့ၣ်တဖၣ် လၢကလဲၤစိာ်ဝဲဒၣ်လၢတၢ်လီၢ်တတီၤတီၤအဃိသတးဒီး ပသ့ၣ်ညါဘၣ်လၢ ပယီၤသ့ၣ်တဖၣ်ဟံးထီၣ်ဝဲဒၣ်တၢ်အီၣ်တၢ်အီလၢချံပူၤ, ဒီးဟံးထီၣ်ဝဲဒၣ်တၢ်အီၣ်တၢ်အီလၢအမ့ၢ်ဝဲဒၣ် ကိၣ်ဖိနီဖိ, မါမး, ဒီးဆီဒၣ်သ့ၣ်တဖၣ်န့ၣ် ပသ့ၣ်ညါဘၣ်ဝဲဒ်န့ၣ်လီၤ. ဒီးပှၤလီၢ်ကဝီၤဖိလၢတအဲၣ်ဒိးပာ်ဖျါမံၤစ့ၢ်ကီးတဂၤ တဲဘၣ်ပှၤဒ်န့ၣ်လီၤ. ပယီၤသ့ၣ်တဖၣ်စံးဝဲဒၣ်လၢတခးလၢချံဘၣ်ခဲအံၤ တခီခးကဒီးချံဒီးလံန့ၣ် ပသ့ၣ်ညါဘၣ်ဝဲဒ်န့ၣ်လီၤ.